ကဲ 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 ဒီပုၢ်ဒီဝဲၢ်သ့ၣ်နီၤ, တနံၤညါအံၤခီန့ၣ်ဒီး ယဟဲအိၣ်သကိးဝဲဒၣ် ပသုးခိၣ်စလိနီၤ, ဒီးအဝဲ ပထံၣ်ဘၣ်စ့ၢ်ကီး ပသိၣ်ဒူသ့ၣ်တဖၣ်နီၤ လၢအဝဲဒၣ်ဘၣ်ဒိဘၣ်ထံးအဃိသတးဒီးန့ၣ်ဒီး ယဆိကမိၣ်သးလၢ နီၢ်ကီၢ်န့ၣ် ယတဘၣ်သးဒိဖျါသုဝဲသ့ၣ်တဖၣ်မဲာ်သၣ်ဘၣ်နီၤ. ဒ်သိးဒီးပှၤသ့ၣ်တဖၣ်မ့ၢ်ပှၤလၢအဘၣ်ဒိဘၣ်ထံးခဲလၢာ်ခဲဆ့လီၤ. အံၤတဂၤပာ်အဖျါလၢအချၢဃံဧါ, တၢ်တဂၤလၢအချၢဃံနီၤ, ချၢဃံ, လၢတဂၤဃီဒီး ဖဲလဲၣ်, အဒီတဂၤညါနီၤ. အဝဲအံၤန့ၣ် ပတဲဒ်မးလၢပှၤလၢကူစါယါဘျါသးတတဲာ်တတီၤညါလံနီၤ. အဃိသတးဒီးန့ၣ်ဒီး မ့ၢ်ပကထံၣ်လၢအဝဲဒၣ်သီသံၣ်ဘှဲခါဒီး လဲၤသးတသ့ဘၣ်ဒီးလၢအဂၤဃီမး. လၢအဟုးဖၢလၢဖဲလဲၣ်တီၤလဲၣ်တၢ်တဂၤန့ၣ်, အံၤဖံဘၣ်ခိၣ်နီၤ, ဝံၤဘျီန့ၣ်လၢအံၤတဂၤဃီမး, လၢအစုနီၤ, တၢ်အံၤကိးညါထီၣ်ကယီကယီလံပှၤတဒူၣ်, မ့ၢ်တဂၤန့ၣ်ဒုး တၢ်တဂၤအံၤဒုး ပှၢ်ဖးန့ၢ်လီၤ တမ့ၢ်ကီၤလၤဘၣ်နီၤ, တမ့ၢ်ကီၤလၤဖျီၣ်ဘၢခိၣ်ဘၣ် ခိၣ်သၣ်ဃံဘၣ်ဒိတီတီမ့ၢ်လီၤ. လၢအဝဲတဂၤနာ်က့အစုနီၤ, လၢန့ၣ်တဂၤဃီမး, ဘၣ်လၢအမဲာ်တူၢ်ခိၣ်, ယကဂုာ်ကျဲးစၢးဒိချ့တစဲးဖိနီၤ, ယတဘၣ်သးဒိဖျါသုဝဲသ့ၣ်တဖၣ်မဲာ်သၣ်ဘၣ် မ့ၢ်တဲညီလိၤလိၤနီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်ပှၤလၢအဘၣ်ဒိဘၣ်ထံးသ့ၣ်တဖၣ်နီၤ လၢတၢ်ဒုးတၢ်ယၤပူၤလီၤ. ခဲလၢာ်န့ၣ် ပထံၣ်ဘၣ်ဖဲဖဲန့ၣ် အိၣ်လၢတၢ်ဂီၤပူၤန့ၣ် 10 တဂၤလီၤ, လၢတၢ်ကူတၢ်ဃၢၤန့ၣ် မဒုမတၤန့ၣ်အိၣ်ဒံး အဝဲဒၣ် ပဒုးကွၢ်နီၤ ဘၣ်မတၤဒ်လဲၣ် ခဲကိာ်န့ၣ်ဒီး ဒ်သိးဒီးယပာ်ဖျါထီၣ်ဂ့ၢ်ဂီၢ်အူတၢ်လိၣ်န့ၣ် အဝဲဒၣ်ပစ့လၢအိၣ်တ့ၢ်က့ၤသ့ၣ်တဖၣ်န့ၣ် ပကဟ့ၣ်မၤစၢၤလၢပှၤသ့ၣ်တဖၣ်အံၤစ့ၢ်ကီးနီၤ, ဟဲအါထီၣ်ကဒီးလံ. တဂၤတနီၤ တဂၤတနီၤ, ဟဲအါထီၣ်ကဒီးသၢဂၤကဒီးနီၤ. အဝဲဒီး တၢ်လၢအရ့ဒိၣ်ကတၢၢ်န့ၣ်ဒီး ပှၤသ့ၣ်တဖၣ်မ့ၢ်ပှၤလၢဟ့ၣ်လီၤသးလီၤ, မ့ၢ်ပှၤလၢဟ့ၣ်လီၤသးဘၣ်ဒိဘၣ်ထံးလၢတၢ်ဒုးတၢ်ယၤပူၤခဲလၢာ်ခဲဆ့န့ၣ်လီၤ. ဒီးပဘၣ်စံးဘျုးစံးဖှိၣ်ဝဲပှၤသ့ၣ်တဖၣ်အံၤ, တၢ်ဂၤဘၣ်အခိၣ်သၣ်ဃံက့ၤနီၤ. ပယီၤဒုးအစုဘျၢမး ခးတၢ်ခိၣ်လဲၤခိၣ်လဲၤလဲၤ ဝဲတဲနၤနီၤ တၢ်အံၤကိးညါတၢ်တဘၣ်နီၢ်ခၢၣ်ဘၣ် မ့ၢ်ဘၣ်နီၢ်ခၢၣ်ဒီးကဲထီၣ်ဘၣ် န့ၢ်ဂၤဘၣ်ဒီးတၢ်ကဘၣ်နးကဲနီၤ. မ့ၢ်အီၤဘၣ်လၢချၢဃံကီး, အလဲၤဝဲလၢအနးနးဒိၣ်န့ၣ် မုၢ်ဂီၤန့ၣ် မ့ၢ်လဲၤပျးက့ၤလၢတၢ်ဆါဟံၣ်, အီခီပညီန့ၣ် အိၣ်အါန့ၢ်ဒံး, ဖဲဖဲတၢ်လီၢ်ဖဲန့ၣ် 20 ဘျဲၣ်နီၤ. အဝဲအံၤဒီးမ့ၢ်ဝဲဒၣ် အကဲနပှၤခဲလၢာ်လၢသုးခိၣ်တၢ်တဒူၣ်အံၤ, ယပှၤပၢ်ယံၤ သုးခိၣ်ဒးဘီ ပှၤပၢ်ယံၤ အခီပညီဟဲအိၣ်ဖှိၣ်ဖဲဖဲအံၤ ကကန့ၣ်န့ၣ်, အနပှၤလဲၤလဲၤလီၤ. အိၣ်အါလၢ ဖူဖါတၢ်ဆါဟံၣ်ဒီး မဲၢ်စီၤတၢ်ဆါဟံၣ်ဒီး မဲၢ်တီတၢ်ဆါဟံၣ်, အမဲၢ်တီတၢ်ဆါဟံၣ်နာ်က့အိၣ်က့ၤနီၤ. အဝဲအံၤမ့ၢ်ဝဲဒၣ် ပသုးခိၣ်စီၤလိ ဒီးအပှၤဖိသ့ၣ်တဖၣ်, အဝဲပဒုးကွၢ်တမူတကိးသ့ၣ်တဖၣ်နီၤ ဘၣ်မတၤဒ်လဲၣ်န့ၣ်ဒီး ယဆိကမိၣ်သးလၢဒ်သိးဒီးယတဲန့ၣ် ဂ့ၢ်ဂီၢ်အူအတၢ်ဂ့ၢ်တၢ်ကျိၤလၢကျိၣ်စ့လၢယပာ်ဖျါထီၣ်သ့ၣ်တဖၣ်မ့ၢ်အိၣ်တ့ၢ်န့ၣ် ယတဲလံ ပကမၤစၢၤက့ၤပှၤလၢအဘၣ်ဒိဘၣ်ထံးသ့ၣ်တဖၣ်အံၤ ဝံၤဘျီန့ၣ်ဒီးပှၤလၢအဟ့ၣ်လီၤအသးသမူသ့ၣ်တဖၣ်န့ၣ်လီၤ. ပှၤနီၣ်ဂံၢ်နီၣ်ဒွးလီၤတံၢ်လီၤဆဲးဒုးသုးခိၣ်တ လၢအဘၣ်ဒိသ့ၣ်တဖၣ်ဒီးတလီၤတံၢ်တဝၢ်ဒံးဘၣ်နီၤ ဘၣ်ဆၣ်နာ်က့ဒီးကအိၣ် 30 ဘျဲၣ်ဘၣ်ဒီး 40, ကဘၣ် 30 ဘျဲၣ်လၢန့ၣ်, ဟ့ၣ်လီၤအသးသမူဒီး 13 ဂၤ, 13 ဂၤ, ဒီးဒးဘီပှၤယံၤဒီး သုးခိၣ်အဲၣ်စ့ဝါဒီးယပှၤတမး, မ့ၢ်မ့ၢ်မ့ၢ်, နာ်က့ကမၤနီၣ်တံၢ်ဂ့ၤသရီလၢန့ၣ် ဃ့ထီၣ်လီၤ, မ့ၢ်မ့ၢ်, ယဆိကမိၣ်သးလၢဆူမဲာ်ညါအသီတအါလၢၤဘၣ်သုးခိၣ်နီၤ ယဆိကမိၣ်လၢအဝဲဒၣ် ပတၢ်န့ၣ်ကဘၣ်ဂီၢ်လီၤ, ယဆိကမိၣ်ကန့ၣ်မးနီၤ, တမံၤဂ့ၤတလါဂ့ၤခီန့ၣ်ဒီး ပတသးပ့ၤနီၣ်အသုဝဲသ့ၣ်တဖၣ်ဘၣ်နီၤသုးခိၣ်, မ့ၢ်လၢ ဒီလိုခံစားနေရ မ့ၢ်လၢအားငယ် အဲ့ဒါ အာဏာရှင် အာဏာယူတွေက မြန်မာနိုင်ငံထဲက အာဏာရှင် အာဏာယူပေးထားတဲ့ ငါတို့ရဲ့ဘဝ နှလုံးသားဒဏ်ရာ မင်းတို့မမေ့နဲ့ အာဏာရှင် အာဏာယူတဲ့ ငါတို့ အပြုံသိမ်းမယ် တိုက်မယ် ကြားလား အားမငယ်နဲ့ အားလုံး ပြည်သူလူထုက မင်းတို့အနောက်မှာနေတယ် မင်းတို့ ထမင်းမငတ်ဘူးနော် လာပဲ တောင်းစားပဲ မင်းတို့မငတ်ဘူး စားရသောက်ရတာပဲနော် မိသားစုအစစ်စစ်ပဲ ပြည်သူလူထုတွေ ညီကိုတွေက ဆက်ရှောက်ပေးတယ်နော် အားမငယ်နဲ့ တော်လှန်ရေးသမား စိတ်သန်မဏိဖြစ်ရမယ်နော် အောင်မြင်ရမယ် ဒီပွဲ ငါတို့ အောင်ရင်အောင်ရမယ် ဒါမှ အခက်အခဲနဲ့ ရင်ဆိုင်ရမယ်နော် နီးလာပြီနော် ဘၣ်မၤလၢပှၤကညီစဲးခါန့ၣ် ကနၣ်တသ့နတဲတၢ်ခါ, မ့ၢ်, ယကကွၢ်အသံန့ၣ် နသုဘၣ်တၢ်ယဲ နသုသးဆံးယၤ, သးတဆံးဘၣ်, နာ်က့တၢ်လၢခီဖျိလၢပဘၣ်ဝဲဒၣ်ယဲအံၤန့ၣ် ဒုၣ်ဒါအအၢအသီလၢအမၤတရီတပါဝဲဒၣ် ကီၢ်ပယီၤတဘ့ၣ် ကညီကီၢ်စဲၣ် မၤအၢမၤသီ အပှၤကလုာ် အပှၤကညီဒူၣ်န့ၣ် အတၢ်ပနီၣ် ဟ့ၣ်ဃ့ၢ်ပှၤပမၤလၢနသုဘၣ်ဒၣ်ယၤဒူၣ်, နာ်က့သုသးဆံးတဂ့ၤ, ပကမၤဖျိးဝဲတၢ်အၢတၢ်သီတဒူၣ်အံၤ ပကလဲၤသကိးတုၤလၢပတၢ်မၤနၢၤအဖီတၢၢ်န့ၣ်, နာ်က့ဒီးတၢ်ကီတၢ်ခဲဒုးပဘၣ်ကွၢ်ဆၢဝဲဒၣ် တစဲး တမှဲး နာ်က့ဒီး ကတုၤလၢတၢ်မၤနၢၤအဖီတၢၢ်ဒီး တလိၣ်သးဆံးတဂ့ၤ, ပကလဲၤထီၣ်ကကိးဒူဒူဆူတၢ်မၤနၢၤအဖီတၢၢ် ယတဲပၠးန့ၣ်သ့ၣ်ညါ မ့ၢ်မ့ၢ် တၢ်ဘျုးဒိၣ်မးနီၤ သုးခိၣ် ကဲ အဝဲအံၤဒီး ပဒုးကွၢ်က့ၤဒီပုၢ်ဒီဝဲၢ်သ့ၣ်တဖၣ်နီၤ တၢ်တခါအံၤ ဆိကမိၣ်လၢယကဖှိၣ်လီၤလီၤလီၤဆီဆီလီၤ တၢ်ဂီၤမူတခါအံၤနီၤ ကဲဝဲဒၣ်ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ်လီၤနီၤ ကဲ တၢ်ဘျုးတၢ်ဖှိၣ်ဒိၣ်မးလီၤ ဒီပုၢ်ဒီဝဲၢ်သ့ၣ်နီၤ အဝဲဒၣ် တၢ်ဘျုး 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 တၢ်ဘျုးလီၤ မၤကတၢၢ်က့ၤတၢ်ဂီၤမူတကုာ်ညါထဲအံၤလီၤ.